ကဲ ဒီပုၢ်ဒီဝဲၢ် တမူတကိးသ့ၣ်နီၤ, တနံၤညါပကဟ့ၣ်တၢ်မၤစၢၤနီၤ, ပှၤလၢအစံၣ်တၢ်ဒုးသ့ၣ်တဖၣ်, ခါခါအံၤဒီးဒိဆိဘၣ်ယဲၢ်နမူနၤတၢ်လီၤ, လၢတၢ်ပျီပူၤန့ၣ်, တၢ်အီၣ်တၢ်အီသ့ၣ်တဖၣ်အိၣ်ကတဲာ်ကတီၤသးလံ, လဲၤစံၣ်လီၤတဘူၣ်ဒံးဘၣ် တၢ်ကိၢ်တပှၢ်တၢၢ်လီၤ, ဒိဖျါမဲာ်သၣ်ဘၣ်နီၤ, ပဒိပျးဂ့ၤတမူတကိးသ့ၣ်တဖၣ်လၢန့ၣ်တပၤလီၤ, လၢအံၤတပၤခီန့ၣ် ပတဒိဖျါဘၣ်နီၤ. တဆိဖိန့ၣ်ဒီး ပှၤလၢကဟဲဟံးတၢ်သ့ၣ်တဖၣ်န့ၣ်ဒီး ကဟဲ ဃီၤဝဲဒၣ်နီၤ, ဘျီပကဒိတၢ်ဂီၤမူဖဲန့ၣ်တဘျီကဒီးနီၤ, အဝဲအံၤဒုးကွၢ် အဝဲဒၣ် ပှၤလၢအမၤစၢၤတၢ်သ့ၣ်တဖၣ်နီၤ, ပှၤလၢအကဲကျိၣ်စ့ကစၢ်သ့ၣ်တဖၣ်လၢကီၢ်ချၢနီၤ, သုးကျိၣ်သုးစ့သ့ၣ်တဖၣ်န့ၣ် ဟဲတုၤဝဲဒၣ် ဂ့ၤဂ့ၤဘၣ်ဘၣ်လီၤနီၤ, ကဲထီၣ်ဝဲဒၣ်တၢ်အီၣ်တၢ်အီလၢပှၤဘၣ်ကီဘၣ်ခဲသ့ၣ်တဖၣ်အဂီၢ်နီၤ. ဒုးကွၢ်ဆိဒီပုၢ်ဒီဝဲၢ်တၢ်ဂီၤမူအတိခိၣ်ဆိဘၣ်ယဲၢ်တကုာ်ထဲနီၤ, ဖဲပတီၢ်လီၤတၢ် ပကၠီၤထီၣ်တၢ်န့ၣ် ပဒိတၢ်ဂီၤမူတန့ၢ်ဘၣ်နီၤ, ကဲဝဲဒၣ် ဘၣ်မၤတၢ်နၢ်ပၢၢ်နီၤ လၢခံခီယၢ်ပၤ အဘၢၣ်စၢၤနီၤ, အဃိသတးဒီးတၢ်ကလုၢ်လီၤလၢကန့ၣ်ဒီး ပဘၣ်မၤထွဲအီၤစ့ၢ်ကီးန့ၣ်လီၤ. ခဲကၢၤမးနီၤ, အဝဲဒၣ်ကဒိပျးဂ့ၤသုတၢ်ဂီၤမူလၢအမူနီၤတဘျီကဒီး ကဲ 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 နံၤလၢအဂ့ၤ ဒီပုၢ်ဒီဝဲၢ်တမူတကိးသ့ၣ်တဖၣ်နီၤ, ခါခါအံၤဒုးမုၢ်ဃ့ၢ်လီၤဘူးကတုၤ 2 နၣ်ရံၣ်လံနီၤ, ဘၣ်ဝဲဒၣ်ဖဲမုၢ်ကိၢ်လီၤပူၤကလာ်လီၤနီၤ, တၢ်ကိးကီးဒဲးလီၤ, နကွၢ်လၢတၢ်အိၣ်သးသ့ၣ်တဖၣ် မ့ၢ်ယဲဒၣ်ယကပယူၤပီလီၤဒၣ်ခဲခါအံၤလီၤနီၤ. တနံၤညါခီန့ၣ်နီၤ ပဟဲမၤစၢၤဝဲဒၣ်ပှၤဘၣ်ကီဘၣ်ခဲ ပှၤဃ့ၢ်တၢ်ဒုးသ့ၣ်တဖၣ် ဒ်သိးဒီးသုထံၣ်ဘၣ်သိးလီၤနီၤ, တၢ်အီၣ်တၢ်အီလၢတၢ်လီၢ်ခံသ့ၣ်တဖၣ် အိၣ်ဝဲဒၣ်မၤမၤညၣ်ဒၢနီၤ, ဒီးသိဒီးဟုသးတၢ်လၢအရ့ဒိၣ်ကတၢၢ်နီၤ, တၢ်ဂၤမ့ၢ်တပာ်ဘၣ် ဘၣ်ဆၣ်နာ်က့ဟုသးဒုးကဘၣ်ပာ်နီၤ, ဘၣ်မတၤဒ်လဲၣ်န့ၣ်ဒီး တၢ်လၢပကဲထီၣ်ပှၤကညီန့ၣ် ပအီၣ်မ့ၤလီၤနီၤ, ပမ့ၢ်အီၣ်ပအံဒီး ပအီၣ်ဒ်န့ၣ်ယံၤနီၤ, အဝဲဂၤကိးန့ၣ်ဝဲန့ၣ် တၢ်အဃိသတးဒီးန့ၣ်နီၤ တၢ်လၢအရ့ဒိၣ်ကတၢၢ်န့ၣ်မ့ၢ်ဒၣ်မ့ၤလီၤနီၤ, အဃိသတးန့ၣ်နီၤ တၢ်ဖံးစၢၤတၢ်မၤစၢၤတဘျီညါအံၤဒီး ယကပာ်ဖျါထီၣ်ဆိပာ်စၢၤပှၤ တဒူၣ်လီၤနီၤ, လၢကယဟံးန့ၢ်ဝဲဒၣ်လၢအသုဝဲသ့ၣ်တဖၣ်ဆှၢဃီၤတၢ်မၤစၢၤန့ၣ် ပှၤတဒူၣ်အံၤန့ၣ်နီၤ ပာ်ဖှိၣ်ထီၣ်ဝဲဒၣ်အသးန့ၣ် အိၣ်ဝဲဒၣ်တၢ်လီၢ်န့ၣ်လၢ Sheboygan နီၤ လၢ Wisconsin ကီၢ်အမဲရကၤ, အဝဲဒၣ်မၤစၢၤဝဲဒၣ်တကလးစ့ၢ်ကီးနီၤ လၢတၢ်ဖံးစၢၤမၤစၢၤနီၤ ပှၤဘၣ်ကီဘၣ်ခဲ ဘုဘ့ၣ်ဘုသးသ့ၣ်တဖၣ်အပှ့ၤနီၤ တကလး ဒီးပစံးဘျုးစံးဖှိၣ်ဘၣ်အသုဝဲသ့ၣ်တဖၣ်ဒိၣ်မးန့ၣ်လီၤ. မ့ၢ်ဝံၤဘျီန့ၣ် စ့လၢအဂၤသ့ၣ်တဖၣ် 4000 န့ၣ် မ့ၢ်ဝဲဒၣ်စ့နီၤ လၢအအိၣ်တ့ၢ်က့ၤဝဲဒၣ်နီၤ လၢယဟံးဃာ်လၢအပူၤကွံာ်တကလီၢ်န့ၣ် ယလဲၤမၤစၢၤတၢ်လီၢ်ခံတီၤလံ ဒီးအဝဲအံၤန့ၣ် မ့ၢ်ဝဲဒၣ်သၢတီၤတတီၤ စ့န့ၣ်အိၣ်တ့ၢ်က့ၤဝဲဒၣ် 4000 ဒီး Sheboygan နီၤ ပှၤလၢပာ်ဖှိၣ်ထီၣ်သးသ့ၣ်တဖၣ်တကလး စ့န့ၣ်ကဲဝဲဒၣ် 5000 လၢတၢ်မၤစၢၤလၢတနံၤညါအံၤအဂီၢ်န့ၣ်လီၤ. အဃိသတးန့ၣ် ပလဲၤပှ့ၤတၢ်န့ၣ် လၢာ်ဝဲဒၣ် ဘူးကတုၤ 5000 ခီနီၤ အိၣ်တ့ၢ်က့ၤ အဘၣ်ယၤတအါလၢၤဘၣ်နီၤ ယကက့ၤပာ်ဖျါန့ၢ်ဒီပုၢ်ဒီဝဲၢ်သ့ၣ်တဖၣ်လၢ စရီတဘျီကဒီးန့ၣ်လီၤ. ကဲ ပှၤလၢအဘၣ်ကီဘၣ်ခဲသ့ၣ်တဖၣ်ခါခါအံၤနီၤ ဒူသဝီလၢအဟဲသ့ၣ်တဖၣ်န့ၣ် မ့ၢ်အိၣ်က့ၤပှဲၤဖျၢၣ်လဲၣ် ပာ်ဖျါထီၣ်သ့ယၤ လ့က့ၢ်ကီးမဲၢ်ဝါခံ လ့က့ၢ်ကီးမဲၢ်ဝါခံ အဃိသတးန့ၣ် ခဲလၢာ်န့ၣ်ဒီး ပှၤဘၣ်ကီဘၣ်ခဲဖဲမၤစၢၤတနံၤညါန့ၣ် အိၣ်ဝဲဒၣ် 61 ဒူၣ်, 61 ဒူၣ် အဃိသတးဒီးန့ၣ်ဒီး ကျိၣ်စ့လၢ အိၣ်ဝဲဒၣ် 5000 လၢယစုပူၤန့ၣ်ဒီး အနီၢ်ကီၢ်ဒ်ညီနုၢ်အသိးန့ၣ် ယဟးမၤစၢၤ အဝဲဒၣ်ပှၤလၢအဘၣ်ကီဘၣ်ခဲသ့ၣ်တဖၣ်န့ၣ် တဒူၣ်န့ၣ် ယဟ့ၣ်ဟုသးခံတဲ ဘၣ်ဆၣ်နာ်က့ တၢ်တဝီညါစ့အိၣ်တဂၤန့ၢ်က့ၤတဂၤတတဲလီၤ. ဆီလီၤသးတဂ့ၤ န့ၢ်ဘၣ်အဝဲဒၣ်တဂၤတတဲလီၤ. အဃိသတးဒီးတၢ်တနံၤညါဒီး သုကန့ၢ်ဘၣ်ဝဲဒၣ်ဟုသးန့ၣ်တဂၤတတဲ, သိန့ၣ်တဂၤတကိး, မၤမၣ်န့ၣ် ကန့ၢ်ဘၣ်ဝဲဒၣ်ကကါအံၤတဂၤတခါ, ညၣ်ဒၢန့ၣ် ကန့ၢ်ဘၣ်ဝဲဒၣ် အဖျၢၣ် 10 ကကါအံၤန့ၣ် တဂၤတခါ, အဃိသတးန့ၣ် ကူကိးဂၤဒဲးပြးလီၤနီၤ. အဝဲမ့ၢ်ဟဲအါထီၣ်ဘၣ်ဖုးတဒူၣ်န့ၣ် ဒုးတပျးလံတၢ်တခါန့ၣ် ဘၣ်မတၤလဲၣ်တချုးလၢယဟဲပှ့ၤန့ၢ်ဘၣ်န့ၣ်ဒီး ယဟဲဂံၢ်ဂၤပှၤနီၣ်ဂံၢ်နီၣ်ဒွး ဒိးန့ၢ်ဘၣ်စရီပတီၢ်န့ၣ် 61 ဒူၣ်န့ၣ်လီၤ. ကဲ တနံၤညါခီန့ၣ် တကးကွၢ်သုထံၣ်နၤ, သုဟဲအိၣ်ဖဲအံၤပှဲၤသီပှဲၤလါလံလဲၣ်, 2 လါဘျဲၣ်, 3 လါဘျဲၣ်လံ, 3 လါဘျဲၣ် 4 လါလံ, အဃိ 4 လါဘျဲၣ်လံနီၤ, နုာ်လီၤလၢ 5 လါလံ, တၢ်အဃိသတးဒီးန့ၣ် စံၣ်ဖးထီစံၣ်ဖးယွဲလီၤ တဲညီလိၤလိၤ, အဃိသတးန့ၣ် တနီၤဒ်ဆိကမိၣ်ကသ့ၣ်နီၣ်ဘၣ်ကစၢ်ဒၢးကစၢ်လီၢ်တၢ်ဃီ, အဃိသတးန့ၣ်ဒီး မ့ၢ်လဲၤသံကွၢ်လၢကဲတိၢ်မုၢ်ပှၢ်ဒူၣ်န့ၣ် မ့ၢ်အတဲဆၢယၤ တၢ်ကဘၣ်မံၤတယၤ သံကွၢ်သုတၢ်သ့ယၤ, မ့ၢ်ဧါနီၤ, ကဲ နဲဒၣ်နဟဲက့ၤအိၣ်ဖဲအံၤ ပှဲၤသီပှဲၤလါလံလဲၣ်, 5 လါလံနီၤ, အဝဲအံၤန့ၣ် တဲဝဲဒၣ်ကသံၣ်သရၣ်ဖဲအံၤနီၤ, အဃိသတးဒီးန့ၣ်ဒီး မ့ၢ်ဝဲဒၣ်ပှၤလၢ ဟဲစံၣ်တဂ့ၤ တၢ်ဒိတၢ်အိၣ်မူတဝံၤဒီး အဟါနသုတဒူၣ်အံၤ ဘၣ်ကျီကန့ၣ်တဂ့ၤ, အဝဲဒၣ်ကဲဝဲကသံၣ်သရၣ်နီၤ လၢကွၢ်ထွဲဝဲဒၣ်ပှၤဆူးပှၤဆါဖဲအံၤနီၤ, မုၢ်ဃီန့ၣ်ဒီး ကသံၣ်ကသီန့ၣ် ယတကိး အဝဲဒၣ်စီၤ go forward နီၤ ဟ့ၣ်လီၤမၤစၢၤဝဲဒၣ်တနီၤလံစ့ၢ်ကီး, နဲဒၣ်နဟဲအိၣ်ဖဲအံၤ အဒီဖိမိၢ်လီၤနီၤ, အိၣ်ခ့ကနၤလီၤ, မ့မ့ၢ်ကန့ၣ်ကဲလၢနဲဒၣ်မး, ပှဲၤသီပှဲၤလါလၢက့လဲၣ်, ဒ်သိးသိးလီၤနီၤ, ပယီၤတဲဝဲဒၣ်ဒ်လဲၣ်ဟီလဲၣ် ဒ်သိးသိးန့ၣ်, အတူတူ, တူတူဘဲနမ့ၢ်ယၤ, တူတူဘဲနီၤ, ယဲဒၣ်န့ၣ် နီၣ်ဘၣ်လၢတူတူဘဲလီၤ, အတူတူဘီ, အပှၤယခိၣ်နူာ်ကဲန့ၣ်တဂ့ၤ တကဲထီၣ်ဘၣ် မိၢ်ပှၢ်န့ၣ်နပြိညီထံသွါ အဃိသတးန့ၣ်ဒၣ်ဒီး ကိးခဲက့လီၤနီၤ, ဘၣ်ဃးဒီးတၢ်အီၣ်တၢ်အီလၢဟဲအိၣ်ဖဲအံၤနီၤ, ပှၤမၤစၢၤသ့ၣ်ဆိကမိၣ်ဒုးကအိၣ်တနီၤနီၤ, အဃိသတးဒီးန့ၣ်ဒီး ကန့ၢ်ဝဲဒၣ် တဂၤတနီၤတဂၤတနီၤကဲန့ၣ်ဒီး ဘၣ်ကွၢ်ထွဲလိာ်သးလီၤ, တၢ်လၢဟုသးတတဲဒၣ်တမ့ၢ်နအီၣ်လီၤထူလီၤယိာ်န့ၣ်နီၤ, အန့ၣ်မ့ၢ်ဂၤပြဲးဂၤပြဲးမူဝဲဒၣ်န့ၣ်, မူတဲဝဲဒၣ်, ကဲလၢနဲဒၣ်ခီပညီဘီကဲးနီၤ, အတပူၤဃီလီၤနီၤ, ကဲ, မ့ၢ်နဲဒၣ်ဒုးထံၣ်လိာ်သးဒီးယၤလၢတိၤဟိၣ်တဝီလံနီၤ, ပှၤပှၤဝဲခါဆူၣ်ဂ့ၤမး, အနီၢ်ကီၢ်န့ၣ် လီၤကီခါဆူၣ်ယၤယံၤတၢ်ဟဲထီၣ်န့ၢ်ယၤကဘၣ်, အတဘ့လါဒံးဘၣ်ပှၤဂၤအံၤ, ခါဆူၣ်တကးဘၣ် သးနါပှၢ်အိၣ်အံၤ အသးနါပှၢ်ဆူၣ်အိၣ်အံၤ, ကဲလၢနဲဒၣ်တဂၤထံၣ်နၤထီဘိယံၤလီၤနီၤ, အဃိသတးဒီးန့ၣ်ဒီး မ့ၢ်ဝဲဒၣ်ပှၤလၢအိၣ်ဝဲဒၣ်ဖဲအံၤနီၤ, လၢညါတဝီယဟဲဒီးယတိၢ်နၤယံၤနီၤ ဘၣ်ယၤ, အဝဲအံၤမ့ၢ်ဝဲဒၣ်ပှၤလၢပဟဲဟ့ၣ်တၢ်မၤစၢၤ အနီၢ်ကီၢ်နီၣ်ဂံၢ်နီၣ်ဒွးဟဲတလၢာ်ဘၣ်နီၤ, မ့ၢ်ဟဲပူၤခဲလၢာ်ဒ်မၤတဘၣ်ဘၣ်ပှဲၤထါလီၤ ဒိတလၢာ်ဒိတကၠီလၢၤဘၣ်, အဃိသတးန့ၣ် ကးဝဲသုသးခုယၤန့ၣ်ညါအံၤ, သးခု, သးခုလီၤ, တၢ်လၢပှၤသးခုပှၤတဲပှၤဘၣ်သးဝံၣ်တၢ်ဒီး မ့ၢ်ဘၣ်ဖျၢၣ်ယၤအံၤ, ဘၣ်ဝဲ, ဘၣ်ဖျၢၣ်လဲၣ်, အဖိဆံး, ဘၣ်ကကဲထီၣ်အသးဝံၣ်တၢ်ဖျၢၣ်န့ၣ် ခဲကီးပှၤကတဲပှၤဘၣ်ကီဘၣ်ခဲပှၤကသးဝံၣ်သးပယီၤ, အဃိသတးယဖျးဒီးသုတၢ်လီၤနီၤ, တနံၤညါအံၤခီန့ၣ်ဒီး ကဲလၢခၢၣ်စးအကျါ, ဃုထၢထီၣ်ကွၢ်တဂၤ ပှၤလၢကတိၤတၢ်, ပှၤလၢကတိၤတၢ်သ့ထီၣ်တဂၤ, မ့ၢ်, မ့ၢ်ဘၣ်ဝံသးစူၤ, အဝဲကမၤတပှၢ်တၢၢ်, အဝဲဒၣ်, ဃုခၢၣ်စးလၢပှၤကကတိၤစံးဘျုးက့ၤတၢ်, နီတဂၤ, အဃိသတးန့ၣ်ကဲ, ဖဲလဲၣ်ဂၤလဲၣ်, ကတိၤစံးဘျုးက့ၤတၢ်စဲးဖိနီၤ, ဒိးန့ၢ်ဘၣ်ဖုဘုသးလံ, ဖဲလဲၣ်ဂၤလဲၣ် တၢ်ဂၤယၤ, သရၣ်မ့ၢ်ကဲန့ၣ်ဒီးမၤလၢနၤထံၣ်, ကဲလီၤ နဆၢထၢၣ်လၢယကပၤကဲ, ကတိၤစံးဘျုးစံးဖှိၣ်က့ၤနီၤ ပှၤလၢအဖံးစၢၤမၤစၢၤတၢ်သ့ၣ်တဖၣ်ဘုဘုသးနီၤ ကဲ, ယဆိကမိၣ်နမၤဘၣ်လီၤ, စံးဘျုးဘၣ်ပှၤလၢ စဲးဝါတၢ်မး, ပှၤလၢမ့ၢ်, ဟ့ၣ်ဒုးအီၣ်ဘၣ်တၢ်ဒီး ပတၢ်ခုလီၤ ပလၢဘၣ်ကီဘၣ်ခဲလၢာ်တီၤဒီး ဟဲဟ့ၣ်မၤစၢၤဘၣ်ဒီး ပစံးဘျုးဘၣ်ကိးဂၤဒဲးလီၤ, မ့ၢ်မ့ၢ်, လၢထံလၢလာ်ဒီး တၢ်မၤစၢၤမ့ၢ်အိၣ်လိာ်ဒံး, အါန့ၣ်လီၤ, မ့ၢ်မ့ၢ်, ပှဲၤန့ၣ်လီၤနီၤ, တၢ်ကတိၤ, စှၤထံၣ်စှၤမီဘၣ်ဆၣ်နာ်က့ဒီး ကနၤလီၤအဝဲန့ၣ် ကဲ, အဃိသတးဒီးန့ၣ်ဒီး ယဆိကမိၣ်သးလၢ အဝဲဒၣ်ဘုဘ့ၣ်ဘုသးသ့ၣ်တဖၣ်အံၤ ဖဲကဲတၢ်ဝံၤဘျီန့ၣ်ဒီး သုကစၢ်ဘၣ်က့ၤပုၢ်ဘၣ်က့ၤကၠီက့ၤလီၤနီၤ, တဂၤလၢကစၢ်ဒၢး တဂၤလၢကစၢ်လီၢ်ကဲ, အဝဲဒၣ်ယကကိး တၢခံသၢဘျီ ပတဲသကိးတၢ်ဘျုးဒ်နီၤ, ကဲ တၢခံသၢ, တၢ်ဘျုး, မၤမ့ၢ်ဒိၣ်ထံၣ်ဖိနၤ, တၢခံသၢ, တၢ်ဘျုး, ဘၣ်ကတၢၢ်က့ၤတၢ်ဂီၤမူထဲအံၤလီၤ. မၤတၢ်လံတၢ်အံၤ, တၢ်အံၤလၢ်လၢ်ဒီး ကိးကူယၤလံန့ၣ် မၤတၢ်ဂၤမ့ၢ်ကူန့ၣ်ဃီ, အါဂၤဒီးအါမံၤလီၤတဲ, တၢ်ဘျုးဒိၣ်မး, တၢ်ဘျုးဒိၣ်မး, ဘၣ်ဒီးကဝံၤဘၣ်ယၤန့ၣ် သရၣ်နီၤဘၣ်ဝဲနီၤ, သရၣ်သးခုကယၤဒီးဘၣ်, ကဲဒိၣ်မုၢ်ပှၢ်တရံးစုကဲနီၤ လၢာ်လံအံၤ, တၢ်ဘျုး တၢ်ဘျုး တၢ်ဘျုး, ကဲ မ့ၢ် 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 ဟဲလီၤ. ဒီပုၢ်ဝဲၢ်သ့ၣ်ဧၢ, အဝဲဒၣ် ယလဲၤဟ့ၣ်တၢ်မၤစၢၤဝံၤလံ, ဟဲက့ၤကဒါက့ၤလၢယိၤကီၢ်တကပၤလံ. ပတီလီၤဘုဘ့ၣ်ဘုသးခါန့ၣ် ပဒိတၢ်ဂီၤမူတန့ၢ်ဘၣ်, ခီဖျိလၢ အဝဲဒၣ်တၢ်တဟံၣ်အခွဲးဘၣ်, အဃိသတးန့ၣ်ဒ်တၢ် သိၣ်တၢ်သီအသိးဒီး ပဘၣ်မၤပိာ်ထွဲ, တုၤဘျီန့ၣ်တခါဒံး ဖဲပလဲၤဟ့ၣ်လီၤဘုဘ့ၣ်ဘုသးအဆၢကတီၢ်ခါန့ၣ် ပဘၣ်မၤလၢတၢ်ကိၢ်ကျါ, ဒီးအဝဲဒၣ်ခီဖျိလၢတၢ်ခွဲးတၢ်ယာ်တန့ၢ်စ့ၢ်ကီးဘၣ်, ဒီးပဒိဖျါဒၢးဒိဖျါလီၢ်သ့ၣ်တဖၣ်တသ့ဘၣ်, တၢ်အိၣ်သးသ့ၣ်တဖၣ်လၢတၢ်ကပီၤတၢ်ကပၤဒီးတသ့ဘၣ်, အဃိသတးန့ၣ် ပဘၣ်ကဲညီဖဲ တၢ်ပျီပူၤန့ၣ်လီၤ. ဘၣ်ဆၣ်နာ်က့ဒီးန့ၣ်ဒီး ဘုဘ့ၣ်ဘုသးသ့ၣ်တဖၣ်ဒီး တုၤဝဲဒၣ်လၢပှၤဘၣ်ကီဘၣ်ခဲသ့ၣ်တဖၣ်အစုပူၤ မုၢ်မုၢ်နီၢ်နီၢ်လီၤ. အဃိသတးတနံၤညါန့ၣ် ပဟဲသကိးတၢ်န့ၣ် လွံၢ်ဂၤညါ, ဒီးတၢ်ဖံးစၢၤမၤစၢၤ အကျါန့ၣ် ပာ်ပစ့ၢ်ကီးဒီးယတံၤသကိး ဒ့ခွါစီၤကိ forward, ယကိးလၢစီၤကိလီၤ. အနီၢ်ကီၢ်န့ၣ် တမ့ၢ်ကစၢ်မံၤယဲန့ၣ်ဘၣ်, ယကိးဘျံးယထးခိၣ်လၢစီၤကိယဲန့ၣ်ဒီး ကိးတုၤခါအံၤ, အဝဲအတၢ်န့ၣ်ပာ်ကစ့ၢ်ကီးဒီး အဝဲဒၣ်မၤမၤဒီးညၣ်ဒၢသ့ၣ်တဖၣ်ဖးအဖိညါ, အဃိသတးန့ၣ် လၢတၢ်မၤစၢၤတဘျီညါအံၤန့ၣ်ဒီး ဘၣ်စၢၤထီၣ်တၢ် 10 ကီးဘၣ်, ဘၣ်စၢၤ 10 ကီးဘၣ် မ့ၢ်ဘၣ်ပှ့ၤလၢကျိၣ်လၢစ့တကလၢၤဒံးဖဲန့ၣ် တဘျုးဘၣ်ညါ စ့ 5000 န့ၣ်တယၢၤဘၣ်. တဲညီလိၤလိၤ ယလဲၤမၤစၢၤတၢ်တကလီၢ်လၢယပာ်ဃာ်စ့န့ၣ် လၢအပူၤကွံာ်န့ၣ်မၤစၢၤခံဘျီလံ, တိခိၣ်တဝီန့ၣ် 4000 ပူၤထီၣ်လၢ 5000 ခံဝီတဝီန့ၣ်ဒီး 1000 ဘျဲၣ်, အဃိသတးစ့န့ၣ် အိၣ်တ့ၢ်က့ၤဝဲဒၣ် 4000 တီတီ, ဝံၤဘျီန့ၣ်ဒီး ပဒီပုၢ်ဒီဝဲၢ်လၢ Sheboygan လၢ Wisconsin မၤစၢၤကဒီး 1000, ကဲဝဲဒၣ် 5000, အဃိန့ၣ်ဒီး တၢ်မၤစၢၤတဘျီညါအံၤ ဒီးန့ၣ်ဒီးအဝဲဒၣ် ဒ့ခွါစီၤကိ အတၢ်မၤစၢၤတနီၤကဒီးန့ၣ်ဒီး အတၢ်န့ၣ်တလၢ 5 ကလးလီၤ မ့ၢ်တဲလိာ် မ့ၢ်ဘၣ်ပှဲၤလၢတၢ်လုၢ်တၢ်ပှ့ၤန့ၣ် ခီဖျိလၢဒိးန့ၢ်ဘၣ်တၢ်မၤစၢၤလၢအဝဲအဃိသတးဒီးန့ၣ်ဒီး လီၤစၢ်ဝဲဒၣ်ဖဲန့ၣ်န့ၣ် စ့န့ၣ်ဒီးပှ့ၤဒၣ်တနံၤညါအံၤ စ့ဘူးကလၢာ်ဃီ တဲညီလိၤလိၤ စ့ 5 ကလးန့ၣ် အိၣ်တ့ၢ်က့ၤမ့ၢ် တမၢဘၣ် မ့ၢ်တတုၤဘၣ်ဃီ တဲတဘၣ်ဘၣ် ယဘၣ်က့ၤကွၢ်လီၤတံၢ်ဒံး စ့အိၣ်တ့ၢ်တအါလၢၤဘၣ် တၢ်ဟဲတၢ်န့ၣ်ဒီး ပဘၣ်ငါကါက့ၤ ဝံၤဘျီန့ၣ်ဒီး ပှၤလၢအဟဲကၠီၤလီၤစၢၤတၢ်သ့ၣ်တဖၣ်ဒီး ပဘၣ်ပှ့ၤအီၣ်တၢ်ထံတၢ်နိက့ၤ အဃိန့ၣ်ဒီး ဒီးတၢ်ကါန့ၣ်ဒီး ယဲဒၣ်ယကါန့ၣ် တၢ်တီတၢ်န့ၢ်တအါဘၣ် အဃိဘၣ်ငါကါတဘ့ၣ် လၢအတီဟုသးန့ၣ်အါအါတဘ့ၣ် ဝံၤဘျီန့ၣ်ဒီး ဟ့ၣ်လီၤကျိၣ်စ့ဝံၤလံ ဟ့ၣ်လီၤကျိၣ်စ့ဝံၤဒီး ပှၤလၢအဟဲယီၤစၢၤပူၤလုၢ်ပူၤသးသ့ၣ်တဖၣ်ဒီး ကအိၣ်အဂၤ 20 30 ညါက့ၤ ပှ့ၤဒုးအီၣ်ပဒီးဖဲန့ၣ် အ့ဘျီဒီးတဂၤတကိးကဒီး အဝဲန့ၣ်ဒီးမ့ၢ်ဝဲဒၣ်တၢ်ပာ်ဖျါက့ၤလၢခံကတၢၢ်ဘၣ်တခါန့ၣ်ဒီး တၢ်မ့ၢ်တဲလိာ်သးပ့ၤနီၣ်ယဲၢ် ဖဲဒိတၢ်ဂီၤဖိအခါန့ၣ် ဒုးကွၢ်လီၤတံၢ် တဲလီၤတံၢ်ကဒါက့ၤလၢတမူတကိးသ့ၣ်တဖၣ်ဖဲလဲၤမၤစၢၤတၢ် ဟဲက့ၤဝံၤအံၤန့ၣ်လီၤ. တနံၤညါန့ၣ် စံးဘျုးစံးဖှိၣ်ဘၣ်ပဒီပုၢ်ဒီဝဲၢ်ပှၤလၢအမၤစၢၤတၢ်လၢကီၢ်ပူၤကီၢ်ချၢသ့ၣ်တဖၣ်ကိးဒံကိးဂၤ စ့တၢ်မၤစၢၤတကလီၢ်လံ ယူၤဝံၤမ့ၢ်တဲလၢတၢ်ကတိၤလၢာ်ဒုး အလၢာ်လံ စ့တခါန့ၣ် အိၣ်က့ၤလၢလိၣ်ဘၣ်က့ၤယ့တၢ်မၤစၢၤလၢအသီ ဒီးပကလဲၤမၤစၢၤက့ၤ တၢ်လီၢ်လၢအဂၤသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ခဲအံၤလီၤ. တၢ်ဘျုးလီၤ.